ကဲ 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 နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်ကိးဒံကိးဂၤ, တနံၤညါဒ်ဒီး ယဟဲ update ဃုာ် ယဖိသဒါ တၢ်ဒါဆၢအဂ့ၢ်ဒ်စဲးဖိ, တနံၤညါအံၤန့ၣ်ဒီး ယလဲၤအိၣ်အမိၢ်လၢမုၢ်ဘိးကထူၣ်, ဖဲမုၢ်ဘိးကထူၣ်ဆၢကတီၢ်ခါန့ၣ်ဒီး ပတဲသကိးတၢ်နီၤ ယဆိကမိၣ်သးမ့ၢ်လၢပကထံၣ်ဘၣ်ပဖိခွါတဂၤတဘျီဘျီက့တနံၤညါအံၤ, ဘၣ်ဆၣ်သနာ်က့ဒီးန့ၣ်ဒီး ပတသ့ၣ်ညါဘၣ်နီၤ နီၢ်ကီၢ်န့ၣ် ပလဲၤအိၣ်သကိးသ့နီၤ တနံၤတဝီ, အဃိသတးဒီးန့ၣ်ဒီး ဖဲန့ၣ်အဆၢကတီၢ်ခါန့ၣ် ယမါအသကိးလၢအကဲကသံၣ်သရၣ်မုၣ်ဒ်သိးသိးဒီးအီၤန့ၣ်ဒီး တဲဝဲဒၣ်လၢလဲၤအိၣ်သ့ တဲဝဲဒၣ်ဒ်န့ၣ် ဝံၤဘျီန့ၣ်ဒီး တဲဝဲဒၣ်လၢ ယဖိသဒါတၢ်ဒါဆၢန့ၣ် Pampers တအိၣ်ဘၣ် အဃိသတးဒီးန့ၣ်ဒီး မၢပလဲၤကၠီၣ်န့ၢ်အီၤ, ဒီးဘၣ်အတီၢ်လၢပပှ့ၤပာ်န့ၢ်အီၤဝံၤလံ Pampers န့ၣ်, အဃိန့ၣ်ဒီး တုၤမ့ၢ်လၢပနၢ်ဟူကန့ၣ်ဘျီ သးခုရၣ်, သးခုရၣ်ဒီး ယမါဃီန့ၣ်ဒီး အဝဲ အဟးဝဲဒၣ်တကဲဒံးဘၣ်, အဃိန့ၣ်ဒီး ယဘၣ်လဲၤဆီၣ်အီၤ လၢလ့ၣ်ဆီၣ်, လဲၤဆီၣ်လၢလ့ၣ်ဆီၣ်ဝံၤဘျီန့ၣ်ဒီး အဝဲဒၣ်ပကရီလဲၤတၢ်လီၢ်လၢပဖိခွါအိၣ်တၢ်လီၢ်န့ၣ်လီၤ. ဖဲန့ၣ်န့ၣ် ကသံၣ်သရၣ်တဲပှၤလၢ နလဲၤအိၣ်သကိးအီၤ စးထီၣ်လၢမ့ၢ် 11 နၣ်ရံၣ်တုၤလၢမုၢ်ဃ့ၢ်လီၤ 1 နၣ်ရံၣ်ဃီဧါ, ပတၢ်န့ၣ်ကတုၤ 1 နၣ်ရံၣ်လီၤ, ကတုၤ 1 နၣ်ရံၣ်လီၤ လိၣ်က့ၤကဘၣ်မံးနံး 10 လီၤ, မံးနံး 10 လီၤဒီး ပလဲၤဝဲဒၣ်ပဒီဖိမိၢ်ဖိပၢ်သၢဂၤန့ၣ်, ယလဲၤဝဲဒၣ်ယၤတဂၤ ယမါတဂၤဒီးဒူဒူဆၢတဂၤ, အဃိန့ၣ်ဒီး ယဖိခွါဒူဒူဆၢဃီလဲၤဝဲနုာ်ပှၤတအဲၣ်ဒိး, ကဲဝဲဒၣ်ပှၤဖိသၣ်လၢအအိၣ်ဝဲဒၣ်အလီၢ်လီၤလီၤဆီဆီလီၤ, ဖိသၣ်လဲၤလဲၤလၢတၢ်တဖျၢၣ်ပူၤန့ၣ်, မ့မ့ၢ်လၢယဖိခွါန့ၣ်ဒီး ယလဲၤကွၢ်န့ၣ် အဝဲဒၣ်အိၣ်လၢတၢ်လီၢ်လၢ တမ့ၢ်လၢတၢ်ဘၣ်ယိၣ်အလီၢ်ဘၣ် တဲညီလိၤလိၤ, တၢ်လၢဖိသၣ်မ့ၢ်အိၣ်လၢတၢ်ဘၣ်ယိၣ်အလီၢ်န့ၣ်ဒီး ပကတဲဒ်မးလၢအိၣ်ဒီးကသံၣ်ပျံၤ အိၣ်ဒီး oxygen ပျံၤ မဒုမတၤကကန့ၣ်မး, တနီၤနီၤန့ၣ်ဒီး ပှၤဟၢဃာ်ဝဲဒၣ် လၢတၢ်ဒၢတဟၢအပူၤ ဘၣ်ဆၣ်နီၤ ယဖိခွါန့ၣ်အိၣ်လၢတၢ်ချၢတဂၤလီၤ, အ့ၣ်အ့ၣ်ဆ့ဆ့လီၤပှၤ, ယလဲၤကွၢ်ယဖိခွါန့ၣ် ယသူၣ်မံသးမုာ်ဒိၣ်မးလီၤ, လီၤအဲၣ်လီၤကွံ တဲနၤ ခိၣ်သၣ်ဃံဖိတဖျၢၣ်န့ၣ် ထဲထဲအံၤဒ်လီၤ, ဆံးကိာ်ဖိလီၤ ခိၣ်သၣ်ဃံန့ၣ်, ခိၣ်သၣ်ဃံဆူၣ်သူပံဒံကလး, အမံနာ်က့အထးခိၣ်န့ၣ် ပှၤမၤန့ၢ်အီၤဒီးတၢ်နုၢ်ထံကိးဖိတဖျၢၣ်, ပှၤဆူၣ်တၢ်နုၢ်ထံန့ၣ် ရဲၣ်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 ဃီလီၤ, ဘၣ်သးအဲၣ်ဒိၣ်အီၤဒီးအဲၣ်ဒိၣ်တသ့နီၤ တၢ်ပှၤဆီလီၤဃာ်ဝဲဒၣ်ကန့ၣ်န့ၣ်, ဒီးအခီၣ်ဖိ အခီၣ်နၢဖိဆံးကိာ်ဖိဒံးလီၤ, အဃိသတးန့ၣ် ပှၤကဲပၢ်ဒ်သိးဒီးယၤတဂၤ ယသးဖှံရၣ်, ယသးဖှံဒိၣ်မး အဃိသတးန့ၣ်ဒီး ယစံးဘျုးဘၣ် ဒီပုၢ်ဒီဝဲၢ်တံၤသကိးသ့ၣ်တဖၣ် လၢအဝဲဃ့ဘါထုကဖၣ်စၢၤယၤ, ပမ့ၢ်တဲလိၤလိၤန့ၣ် ကစၢ်ယွၤအဘျုးအဖှိၣ်လီၤ. ဒ်သိးဒီးပကဲပှၤခရံာ်ဖိန့ၣ်ဒီး ပစံးဘျုးဘၣ်ကစၢ်ယွၤ, ဒီးစံးဘျုးဘၣ်ဒီပုၢ်ဒီဝဲၢ်လၢဃ့ဘါထုကဖၣ်လၢယဂီၢ်, ဒ်သိးဒီးယဖိခွါန့ၣ်ဒီးကအိၣ်ခံထီၣ်, အဃိသတးန့ၣ် တုၤမ့ၢ်လၢယလဲၤထံၣ်ဘၣ်ဘျီန့ၣ်ဒီး ပတၢ်ဘၣ်ယိၣ်ဘၣ်ဘီသ့ၣ်တဖၣ်န့ၣ် လီၤမၢ်ကွံာ်ဝဲဒၣ်ခဲလၢာ်ခဲဆ့, အိၣ်က့ၤဝဲဒၣ် လၢတၢ်သူၣ်ခုသးခု, လၢတၢ်သူၣ်ဖှံသးညီအိၣ်က့ၤတခါလီၤ. လၢပကကၠီၤဘၣ်အီၤ ပကဖီၣ်ဟုဘၣ်အီၤန့ၣ် မ့ၢ်ကသံၣ်သရၣ်ကဟ့ၣ်ပှၤ တၢ်ခွဲးတၢ်ယာ်ဆံးယံာ်လဲၣ်န့ၣ်ဒီး တဲတသ့ဒံးဘၣ်. ဘၣ်ဆၣ်နာ်က့ဒီးန့ၣ် ဒ်ခါခါအံၤဒ်ထံၣ်ဘၣ်လံ, ထံၣ်ဘၣ် ကအိၣ်တၢ်ဆၢကတီၢ်ခံပနံးလီၤ. ဘၣ်မနုၤဃိသတးလဲၣ် တၢ်ပလဲၤဝဲလီၤဒီး တၢ်ဆၢကတီၢ်ကလၢာ်လီၤဒီး ကတုၤမုၢ်ဃ့ၢ်လီၤ 1 နၣ်ရံၣ်လီၤ. အဃိန့ၣ်ဒီး မ့မ့ၢ်လၢယဒူဒူန့ၣ်ဒီး အဝဲတထံၣ်ဘၣ်ပုၢ်ဘၣ် တၢ်ပှၤတအဲၣ်ဖိသၣ်လဲၤဝဲနုာ်ဘၣ်. အမိၢ်လဲၤနုာ်လီၤကွၢ်ဆိ, အမိၢ်ကွၢ်ဝဲဒၣ်ဝံၤဘျီန့ၣ် အမိၢ်ဟဲက့ၤထီၣ်ဘျီဒီး အိၣ်ဒီးဒူဒူလၢတၢ်ချၢ ယဲဒၣ်ဒီး ယဘၣ်လဲၤကွၢ်ကဒီး, ယလဲၤကွၢ်က့ၤလၢတၢ်လီၢ်ခံကတၢၢ်တဂၤ, ယတဲတၢ်ဒီးယဖိခွါဒီးဒါဆၢ, တၢ်ဝဲနီၢ်ဆံးဒံးအထးခိၣ်န့ၣ် ဟူးမဲာ်မဲာ်လီၤလၢအီၣ် အဝဲတၢ်နုၢ်ထံ, အဃိသတးဒီးန့ၣ် ထံၣ်ဘၣ်လၢဖိခွါအိၣ်ဆူၣ်အိၣ်ချ့ဂ့ၤမး, အဃိန့ၣ်ဒီး ဒ်ယမ့ၢ်ပၢ်တဂၤအသိး ယသးခုရၣ် တဲနၤသူၣ်ခုသးခုဒိၣ်မးလီၤ. ကစၢ်ယွၤအဘျုးအဖှိၣ် ဘၣ်ယၤ လၢယဒိးန့ၢ်ဘၣ်ယဖိခွါသဒါဒီးဒါဆၢန့ၣ်လၢ ယညါပှၢ်ထီၣ်အဆၢကတီၢ်ခါ, အနီၢ်ကီၢ်န့ၣ် ယဆိကမိၣ်ပှၤတနီၤမ့ၢ်သ့ၣ်ညါယသးနံၣ်ဒီး ကတဲဝဲဒၣ်တကြၢးဘၣ်လၢနဖိနီၢ်ဆံးအိၣ်ထဲထဲအံၤလၢၤ, မ့မ့ၢ်ယသရၣ် အဝဲ စီၤမဲာ်ဒိၣ်မူန့ၣ်ဒုး အါတက့ၢ်အဝဲတ့လၢခွဲးယာ်ဆူၣ်မး, တဲဝဲဒၣ်ပှၢ်နညါတမီၢ်ညါလံ, နဖိနီၢ်ဆံးန့ၣ်ဒုးဃးဃ့, တဲဝဲဒၣ်သးဝဲသးမၤတပ့ၢ်ဘၣ်, မဲာ်ဒိၣ်မူန့ၣ် အဝဲ Karen လိစိမ့ၢ်နီၤ, အဲၣ်ကီ အါတက့ၢ်လၢအဝဲတဲလိခိၣ်တဲလၢကွဲးတၢ်ကကန့ၣ်လီၤ. အဃိန့ၣ်ဒီး အဝဲ ဒ်သိးဒီးယတဲပၠးတံၤသကိးသ့ၣ်တဖၣ်န့ၣ် ယသရၣ်မုၣ်န့ၣ် အဝဲအိၣ်လၢတၢ်ဆါဟံၣ်ဝံၤဘျီန့ၣ်ဒီး အိၣ်ဒီးပှၤကွၢ်အီၤတဂၤ, ပှၤအိၣ်လၢကပၤတဂၤ, မ့မ့ၢ်ယဲဒၣ်ဃီ ယဘၣ်အိၣ်ဒီး ယစးလဲၤဖိတဂၤအံၤ, မ့မ့ၢ်လဲၤအိၣ်လၢအမိၢ်န့ၣ်ဒုးတကဲထီၣ်ဘၣ်, အဝဲ အဂဲၤဆူၣ်ရၣ်ယဖိခွါတဂၤအံၤ, အဃိသတးဒီး ယဘၣ်ယိၣ်လၢကကဲထီၣ်တၢ်တံာ်တာ်လၢအမိၢ်, ဒီးကသံၣ်သရၣ်မ့ၢ်လဲၤ မၤကွၢ်တၢ်မနုၤမတၤန့ၣ်ဒီး ယဘၣ်ယိၣ်လၢကကဲထီၣ်တၢ်တံာ်တာ်အဃိသတးဒီး ယဟဲက့ၤကွၢ်အီၤလၢဒၢးန့ၣ်လီၤ. အဝဲန့ၣ်ဒီး update ဂုာ်တံၤသကိးသ့ၣ်တဖၣ်ဘၣ်ဃးဒီးယဖိခွါ ယဖိသဒါ ဒါဒါဆၢအဂ့ၢ်အကျိၤန့ၣ်လီၤ. ဒ်သိးဒီးယ အဝဲဒၣ် ယဖျါလီၤလၢ story အပူၤလံ, ဖဲမုၢ်ကၢန့ၣ် ယဆိကမိၣ်သးပှၤလၢ မ့ၢ်ကဲသကိးဒီးယၤ, မ့ၢ်တကဲသကိးဘၣ်ဂ့ၤဂ့ၤ ကထံၣ်ဘၣ်ဝဲဒၣ်တၢ်ခီ ယ story လၢ ယ post လီၤ ယဖိခွါဒါဒါဆၢအဂီၢ်န့ၣ်နီၤ. Okay, တမံၤတလါဂ့ၤဒီး စံးဘျုးစံးဖှိၣ်ဘၣ်သုဒိၣ်မးနီၤ လၢတနီၤနီၤန့ၣ်ဒီး ပကတဲတ့ၢ်မးဃ့ဘါထုကဖၣ်လၢယဂီၢ်သပှၢ်ပှၢ်နီၤ. တနီၤနီၤန့ၣ်ဒီး ဟ့ၣ်ဂံၢ်ဟ့ၣ်ဘါယၤ ဖဲအဝဲဒၣ်ယ post လီၤလၢအဝဲ YouTube ပူၤန့ၣ် ထံၣ်ဘၣ်လၢ တံၤသကိးအါဒံအါဂၤနီၤ ဟဲဆၢဂ့ၤဆၢဝါတၢ် အဃိသတးဒီးန့ၣ် ကဲထီၣ်တၢ်သူၣ်မံသးမုာ်ဒိၣ်မး ဒီးတခီညါအံၤနီၢ်ကီၢ် video န့ၣ်ဒီး ယအဲၣ်ဒိး post လီၤလၢ အဝဲဒၣ်ယ Facebook ပူၤစ့ၢ်ကီး ဘၣ်ဆၣ်နာ်က့ တဘျီညါအံၤန့ၣ်ဒီး ဒ်သိးဒီးယတဲပၠးသုန့ၣ် ပှၤမၤတံာ်တာ်ယၤ ယ post လီၤတၢ်ဂီၤမူန့ၣ် တအဲၣ်န့ၢ်တအဲၣ်န့ၢ်လၢၤဘၣ်. ယ share လီၤ link စ့ၢ်ကီးန့ၣ်ဒီး တအဲၣ်န့ၢ်ဘၣ်. အဃိသတးဘၣ်ဘျီတၢ်ကစီၣ်ယမ့ၢ်တဲလီၤတနံၤခံခါသၢခါလွံၢ်ခါန့ၣ် ယအါတက့ၢ်ယက share လီၤက့ၤလၢ Facebook ပူၤတခါလီၤ. ယမၤအါတဘူၣ်လၢၤဘၣ် ခဲကီးဒီး ပှၤကဟ့ၣ်ဒီးယၤတၢ်ပလီၢ် ပှၤကပံးဒီးယၤ 23 နၣ်ရံၣ် 24 နၣ်ရံၣ်ဘၣ်ယၤတမုာ်ဘၣ်ကကန့ၣ် တမံၤကတလါဂ့ၤ စံးဘျုးဘၣ်သုဒိၣ်မး လၢ YouTube ပူၤတၢ်ဆၢဂ့ၤဆၢဝါသ့ၣ်တဖၣ် ကဲထီၣ်တၢ်သူၣ်မံသးမုာ်လၢယဂီၢ် အဃိသတးဒီးန့ၣ်ဒီး လၢသုတၢ်ဆၢဂ့ၤဆၢဝါယၤသ့ၣ်တဖၣ်အံၤ ကစၢ်ယွၤကဆိၣ်ဂ့ၤဆိၣ်ဝါက့ၤသုစ့ၢ်ကီး. Okay, တဟါညါအံၤဟဲ update ဂ့ၤတံၤသကိးသ့ၣ်တဖၣ် ထဲထဲအံၤလီၤ. တၢ်ဘျုး နၤလၢအဂ့ၤ.